ဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့မ့ၢ်မိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ် လၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဒံးနီၢ်ဂၤဒဲး, မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်ထီအံၤန့ၣ် ကလီၤဘၣ်လၢယွၤပှၤမိၢ်ကိးဒံးနီၢ်ဂၤဒဲးအလိၤန့ၣ်တက့ၢ်. မုၢ်တဂီၤညါအံၤန့ၣ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပအိၣ်မူဘၣ်ဒံး, တမ့ၢ်လၢပအိၣ်ဆူၣ်အိၣ်ချ့ ပပှဲၤဂံၢ်ပှဲၤဘါအဃိဘၣ်, မ့ၢ်ဒၣ်လၢကစၢ်ယွၤအတၢ်သူၣ်အိၣ်သးအိၣ်, ဒီးတၢ်ပာ်မူဒံးပှၤ ဒ်သိးဒီးပကမၤဘၣ်ဒံးအတၢ်မၤ လၢပလီၢ်ပကျဲပသနၢၣ်ဒၣ်ဝဲအဃိန့ၣ်ဒီး စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မုၢ်ကၢၢ်န့ၣ် ဒ်ပဝဲၢ်ခွါပာ်ဖျါထီၣ်ဝဲဒၣ် လံာ်စီဆှံခံတီၤအသိးန့ၣ်ဒီး လၢမုၢ်တဂီၤညါအံၤန့ၣ်န့ၣ် သးအိၣ်ဟ့ၣ်ခီဟ့ၣ်နီၤဝဲဒၣ်ကစၢ်ယွၤအကလုၢ်ကထါ လၢပာ်လီၤဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ပကမၤဟါမၢ်အတၢ်ကိၢ်တၢ်ဂီၤလၢကျဲဒ်လဲၣ်. ပကမၤဟါမၢ်အတၢ်ကိၢ်တၢ်ဂီၤလၢကျဲဒ်လဲၣ်. မုၢ်မဆါတနံၤညါအံၤ ပှၤကိးဒံးနီၢ်ဂၤဒဲးန့ၣ်န့ၣ် အိၣ်စ့ၢ်ကီးဒီး အတၢ်ဂ့ၢ်တၢ်ကျိၤတဂၤတမံၤတဂၤတမျိုး လၢပှၤလၢတထံၣ်သ့ၣ်ညါ လၢအဝဲသ့ၣ်အတၢ်ဂ့ၢ်ကီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ လၢတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ဒ်ယနီၢ်ကစၢ်ဒၣ်ဝဲန့ၢ်ဘၣ်သးအတၢ်ဂံၢ်တၢ်ဘါအသိးန့ၣ်ဒီး သးအိၣ်ဟ့ၣ်ခီဟ့ၣ်နီၤက့ၤဝဲဒၣ် မိၢ်ပၢ်ခိၣ်နၢ်သ့ၣ်တဖၣ် ပမ့ၢ်ကွၢ်က့ၤ လၢ ပတၢ်အိၣ်မူပူၤ တဘျီတဘျီလၢတၢ်လဲၤခီဖျိ လၢတၢ်အိၣ်သးသ့ၣ်တဖၣ်အကလုာ် အက့ၢ်အဂီၤအကလုာ်ကလုာ်အမျိုးမျိုးအဖီခိၣ်န့ၣ်န့ၣ် ပသ့ၣ်ညါဘၣ်စ့ၢ်ကီးလၢ ပအိၣ်စ့ၢ်ကီးဒီးတၢ်ကိၢ်တၢ်ဂီၤသ့ၣ်တဖၣ် လၢအဟဲဘၣ်ပှၤ တၢ်အံၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် ဘၣ်တဘျီခီန့ၣ်န့ၣ် ပဃုကျဲ ဒီးဒ်သိးဒီးပကတိၤဖျိ မၤနၢၤဝဲဒၣ်လၢ တၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ်လီၤ. ပှၤကွဲးလံာ်တဂၤအဝဲ အတၢ်ကွဲးအဖိတခါအဖီခိၣ်န့ၣ် တဲဝဲဒၣ်ဒ်လဲၣ်, တၢ်ခဲလၢာ်အိၣ်လၢနတၢ်ဆိကမိၣ်အပူၤလီၤ. တၢ်ခဲလၢာ်အိၣ်လၢနတၢ်ဆိကမိၣ်အပူၤလီၤ. တနံၤညါအံၤ ပမ့ၢ်ဆိကမိၣ်ဒိၣ်ပတၢ်ကီတၢ်ခဲန့ၣ်န့ၣ် ပတၢ်ကီတၢ်ခဲဒိၣ်လၢပဂီၢ်လီၤ. ဒီးပမ့ၢ်ဆိကမိၣ်ဆံးပတၢ်ကီတၢ်ခဲန့ၣ်န့ၣ် ပတၢ်ကီတၢ်ခဲအံၤန့ၣ် မ့ၢ်တၢ်အဆံးလၢပဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး နပိုလီယၣ်အတၢ်ကတိၤဒုန့ၣ်န့ၣ် အဝဲတဲဝဲဒၣ်တၢ်မနုၤလဲၣ်န့ၣ်န့ၣ် လၢတၢ်ပာ်ဖျါဝဲဒၣ်န့ၣ် တန်ခိုးစွမ်းအားထဲမှာ စိတ်တန်ခိုးစွမ်းအားဟာ အကြီးမားဆုံးဖြစ်တယ်. ပသးမ့ၢ်တၢ်လၢအဂံၢ်ဆူၣ်ဘါဆူၣ်, ပမ့ၢ်ကွၢ်က့ၤလၢတၢ်လၢဟ့ၣ်သဆၣ်ထီၣ်ပဂံၢ်ပဘါန့ၣ်န့ၣ် မ့ၢ်ဝဲဒၣ်ပသးလီၤ. ပယီၤဖိအတၢ်ကတိၤတဲဝဲဒၣ် လၢမ့ၢ်ဝဲဒၣ် စိတ်ထောင်းကိုယ်ကြေ ပသး မ့ၢ်တအိၣ်မၤတၢ်န့ၣ်န့ၣ် တၢ်မနုၤမး ပမၤတၢ်န့ၣ်န့ၣ် တမုာ်ဘၣ် တကဲထီၣ်ဘၣ်. ပနီၢ်ခိမ့ၢ်အိၣ်ပှဲၤဂံၢ်ပှဲၤဘါဘၣ်ဆၣ်နာ်က့န့ၣ်န့ၣ် ပသးမ့ၢ်တအိၣ်ဆူၣ်အိၣ်ချ့န့ၣ်န့ၣ် အဝဲအံၤန့ၣ်န့ၣ် ပမၤတၢ်မနုၤမး တကဲထီၣ်ဘၣ်န့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ခိၣ်တီဖးဒိၣ်အံၤအဖီခိၣ်န့ၣ်န့ၣ် သးအိၣ်ဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်ခံမံၤ, လၢတၢ်ဂ့ၢ်အခီၣ်ထံးတမံၤန့ၣ်န့ၣ် လၢနီၢ်ခိအဂီၢ်လီၤ. လၢနီၢ်ခိအဂီၢ်လီၤ. ကသံၣ်သရၣ်တဂၤလၢအတၢ်ကွဲး လၢ journal တဘ့ၣ်ပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢတၢ်မနုၤလဲၣ်န့ၣ် အဝဲတဲဝဲဒၣ် ပှၤကိးဂၤဒဲးန့ၣ်န့ၣ်လဲၣ် ဆၢကတီၢ်တဘျီဂ့ၤတဘျီဂ့ၤန့ၣ်န့ၣ် တၢ်သူၣ်ကိၢ်သးဂီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လီၤမ့ၢ်နီၤ. အဲၣ်ဒိးတဲဝဲဒၣ် ပှၤတဂၤအတၢ်အိၣ်မူန့ၣ်န့ၣ် ဆၢကတီၢ်တဘျီဂ့ၤတဘျီဂ့ၤဒုန့ၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်ဒုန့ၣ်န့ၣ် ဘၣ်လဲၤခီဖျိဝဲဒၣ်လီၤလဲၣ်. ဒီးတဲဝဲဒၣ် တမ့ၢ်ထဲလၢပှၤဘၣ်ဆူးဘၣ်ဆါ ဒီးအိၣ်ဒီးအတၢ်ကိၢ်တၢ်ဂီၤန့ၣ်ဘၣ်လဲၣ်. ပှၤလၢအိၣ်ဆူၣ်အိၣ်ချ့နာ်က့န့ၣ်န့ၣ် အိၣ်စ့ၢ်ကီးဒီးအတၢ်ကိၢ်တၢ်ဂီၤ, ဒီးတမ့ၢ်ထဲလၢပှၤဖှီၣ်ဖိယာ်ဖိမးဒီးကိၢ်ဂီၤဘၣ်. ပှၤထူးပှၤတီၤနာ်က့န့ၣ်န့ၣ် အိၣ်စ့ၢ်ကီးဒီးအတၢ်ကိၢ်တၢ်ဂီၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤတၢ်ကိၢ်တၢ်ဂီၤအံၤန့ၣ်န့ၣ်လဲၣ် အိၣ်ဟဲလၢကျဲဖဲလဲၣ်န့ၣ်န့ၣ် အဝဲတဲဝဲဒၣ်လၢ တၢ်ကိၢ်တၢ်ဂီၤန့ၣ် မ့ၢ်သးအတၢ်ဆီၣ်သနံး အတၢ်ဟ့ၣ်ဆၢက့ၤန့ၣ်လီၤ. စိတ်ဖိစီးမှုပေါ် တုံ့ပြန်မှုတစ်ရပ် အဝဲအတၢ်ပာ်ဖျါဝဲဒၣ်ဒီး မ့ၢ်ကွၢ်က့ၤန့ၣ်န့ၣ် တၢ်ဆီၣ်သနံးအံၤန့ၣ်န့ၣ် မ့ၢ်အါကဲၣ်ဆိးန့ၣ်ဒီး ဟဲစိာ်က့ၤတၢ်အိၣ်မူ လၢတနံၤဘၣ်တနံၤ လၢသးအတၢ်ဘၣ်တံာ်တာ်သ့ၣ်တဖၣ်, ဒီးကဲထီၣ်တၢ်မၤတံာ်တာ် တၢ်အိၣ်မူစ့ၢ်ကီးန့ၣ်လီၤ. လၢသးအတၢ်ဆီၣ်သနံးမ့ၢ်အါကဲၣ်ဆိးန့ၣ်န့ၣ် ဒုးကဲထီၣ်က့ၤဝဲဒၣ်သးအတၢ်တံာ်တာ်, ဒီးတၢ်မၤတံာ်တာ်က့ၤ တၢ်အိၣ်မူစ့ၢ်ကီးန့ၣ်လီၤ. လၢပသးအတၢ်တံာ်တာ်လၢပတၢ်ကိၢ်တၢ်ဂီၤအံၤအဖီခိၣ်န့ၣ်န့ၣ် မ့ၢ်အါကဲၣ်ဆိးန့ၣ်န့ၣ် ဒုးကဲထီၣ်က့ၤပှၤ လၢအမ့ၢ်ဝဲဒၣ် တဲမးလၢ depression လၢအမ့ၢ်ဝဲဒၣ် စိတ်ကျ ခီဖျိလၢ သးအတၢ်ဆီၣ်သနံးအါအဆၢကတီၢ်န့ၣ်န့ၣ် ပဒိးန့ၢ်ဘၣ်တၢ်သ့ၣ်တဖၣ်အံၤ သ့ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ်ကသံၣ်သရၣ်တဂၤလၢအဝဲအတၢ်ကွဲးအဃိဒီး တၢ်ဘၣ်ယိၣ်ဘၣ်ဘီအံၤန့ၣ်န့ၣ် မ့ၢ်ဝဲဒၣ်တၢ်လၢအကဲထီၣ်က့ၤဝဲဒၣ် ပတၢ်ဝံလၢတနံၤဘၣ်တနံၤ လၢပဝံထီဃာ်အီၤလၢ ပတၢ်ကိၢ်တၢ်ဂီၤသ့ၣ်တဖၣ်အံၤအဃိန့ၣ်ဒီး ဒုးကဲထီၣ်က့ၤဝဲဒၣ်ပသးအတဂၢၢ်တကျၢၤသ့ၣ်တဖၣ် ကဲထီၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢမုၢ်မဆါတနံၤညါအံၤ ပထံၣ်ဘၣ်က့ၤဝဲဒၣ် လၢပမဲာ် ပှၤလၢဘၣ်ကွၢ်ဆၢၣ်မဲာ်ဒီးသး အတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ်လၢအဝဲသ့ၣ် ပထံၣ်ဘၣ်က့ၤဝဲဒၣ်သးအတၢ်ဆီၣ်သနံးသ့ၣ်တဖၣ် အါဝဲဒၣ် တုၤဒၣ်လဲာ်တုၤဝဲတကဲအဆၢကတီၢ်န့ၣ်န့ၣ် ကဲထီၣ်ဘၣ်က့ၤဝဲဒၣ် လၢမ့ၢ်ဝဲဒၣ် စိတ်ကျ တအဲၣ်ဒိးကွၢ်ဝဲအမဲာ်ဘၣ်, တအဲၣ်ဒိးအိၣ်ဒီးပှၤအသိးပှၤအကျါဘၣ်, ပှၤမ့ၢ်တဲတၢ်ဘၣ်ဆၣ်သနာ်က့န့ၣ်န့ၣ် လၢအဝဲသ့ၣ်အဂီၢ်န့ၣ်န့ၣ် တူၢ်လိာ်ဝဲတသ့ဘၣ်န့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ်တၢ်အစၢသ့ၣ်တဖၣ်လၢအဝဲသ့ၣ် မုၢ်မဆါတနံၤညါအံၤလၢနီၢ်ခိ အဂီၢ်န့ၣ်န့ၣ် လၢသးအတၢ်တူၢ်ဘၣ်ခီၣ်ဘၣ် လၢတနံၤဘၣ်တနံၤလၢတၢ်ကိၢ်တၢ်ဂီၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်တၢ်မၤအသး လၢမုၢ်မဆါတနံၤညါအံၤလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အသိးန့ၣ်ဒီးန့ၣ်န့ၣ် တနံၤညါအံၤ ပဝဲသ့ၣ်တဖၣ် လၢပတၢ်အိၣ်မူ လၢနီၢ်ခိအဂီၢ်ဒုန့ၣ်န့ၣ် ကသံၣ်သရၣ်သ့ၣ်တဖၣ်ဒုန့ၣ်န့ၣ် အိၣ်ဒီးအတၢ်နဲၣ်ကျဲသ့ၣ်တဖၣ် အိၣ်ဒီးကသံၣ်ကသီသ့ၣ်တဖၣ် လၢ ကမၤဘၣ်လီၤဘၣ်စးက့ၤဝဲဒၣ် ပထံၣ်ဘၣ်က့ၤဝဲဒၣ် ဒီး ဒ်အဝဲသ့ၣ်အတၢ်ကူၣ်သ့ဒီး အတၢ်သ့တၢ်ဘၣ်အိၣ်ဝဲဒၣ်အသိးန့ၣ်ဒီး မၤဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤ တၢ်သ့ၣ်တဖၣ်အံၤဒုန့ၣ်န့ၣ် မ့ၢ်ဝဲဒၣ်လၢနီၢ်ခိ လၢတၢ်မၤအသးသ့ၣ်တဖၣ်အံၤအဖီခိၣ် လၢတၢ်တူၢ်ဘၣ်ခီၣ်ဘၣ် ဒီးကဲထီၣ်ဘၣ်က့ၤဝဲဒၣ်သးအတၢ်ဆူးတၢ်ဆါသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤဒုန့ၣ်န့ၣ် မ့ၢ်ဝဲဒၣ်လၢနီၢ်သးအကျဲစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ဒ်နီၢ်ခိအိၣ်ဒီးတၢ်ဂံၢ်တၢ်ဘါအသိးစ့ၢ်ကီးန့ၣ် နီၢ်သးစ့ၢ်ကီးန့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢ ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပဝဲလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်ဒုန့ၣ်န့ၣ် ပဒီပဒၣ်ပသးသ့ ခီဖျိလၢကစၢ်ယွၤအကလုၢ်ကထါသ့ၣ်တဖၣ်အဖီခိၣ် လၢအိၣ်ပာ်တ့ၢ်လံလၢပဂီၢ်အဃိန့ၣ်ဒီး ပထၢၣ်ဂၢၢ်ပသးသ့န့ၣ်န့ၣ် ပသမၢအလီၢ်တအိၣ်ဘၣ်. Billy Graham အဝဲအနီၢ်ကစၢ်ဒၣ်ဝဲအတၢ်တဲဝဲဒၣ်တခါန့ၣ်န့ၣ် တၢ်စူၢ်တၢ်နာ်န့ၣ် မ့ၢ်တၢ်လၢအရ့ဒိၣ်ဝဲန့ၣ်လီၤ. နီၢ်သးအတၢ်ဒိၣ်ထီၣ်စ့ၢ်ကီး မ့ၢ်တၢ်လၢအရ့ဒိၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ခီဖျိလၢနီၢ်သးအဃိန့ၣ်ဒီးန့ၣ်န့ၣ် တနံၤညါအံၤတၢ်လၢအဒုးဆူၣ်ထီၣ်က့ၤဝဲဒၣ် ဒုးအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ် ပနီၢ်ခိသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လီၤ. လၢနီၢ်သးအကျဲအံၤအဖီခိၣ်န့ၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်ဆံးဖိသၢခါ လၢအမ့ၢ်ဝဲဒၣ် တၢ်ဂ့ၢ်တၢတခါန့ၣ်န့ၣ် တၢ်ပၢၤသူၣ်ပၢၤသးလၢယွၤအကလုၢ်ကထါ, မုၢ်မဆါတနံၤညါအံၤ လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်န့ၣ် ကစၢ်ယွၤအကလုၢ်ကထါမ့ၢ်တပၢၤဃာ် ပသူၣ်ပသးန့ၣ်န့ၣ် ပတၢ်အိၣ်မူ ပဆိကမိၣ်တဘူၣ်ဘၣ်, ပဆိကမိၣ်တဘူၣ်ဘၣ်. မၤလၢ 25 သီ လၢမိၢ်ခံ ကဘီယူၤလဲၤတ့ၢ်လီၤဝဲဒၣ်လၢအမါန့ၣ် ထံၣ်ဘၣ်က့ၤဝဲဒၣ် ပှၤသံ, ပထံၣ်ဘၣ်က့ၤဝဲဒၣ်ပှၤသံ, ဒီးဖဲအကျါန့ၣ်န့ၣ် ထံၣ်ဘၣ်က့ၤဝဲဒၣ်မိၢ်တဂၤ, ဒီးလီၤဃံၤသံဒီးအဖိခံဂၤကိး ကိးပၢၢ်လီၤပသဲအမိၢ်န့ၣ် နမ့ၢ်ကွၢ်ဒုန့ၣ်န့ၣ် နသးဘၣ်တံာ်တာ်, ကွၢ်ကွၢ်ဝံၤ ယကွၢ်တကတၢၢ်ဘၣ်, ယလဲၤခါပတာ်က့ၤလီၤ. ဖိခံဂၤလၢအဟီၣ်ဒီးအကိးအမိၢ်အံၤန့ၣ်န့ၣ် နမ့ၢ်ကွၢ်က့ၤလၢအဝဲသ့ၣ်အဂီၢ်အသး ကဘၣ်တူၢ်ဘၣ်ထဲလဲၣ်, တၢ်သတူၢ်ကလာ်လၢနမဲာ်ညါအံၤန့ၣ်န့ၣ် မိၢ်လီၤဃံၤသံန့ၣ်န့ၣ် မ့ၢ်ကွၢ်က့ၤန့ၣ်န့ၣ် မ့ၢ်တၢ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါအံၤ ပဝဲလၢအမ့ၢ်ပှၤလၢစူၢ်က့ၤနာ်က့ၤခရံာ်, ဒီးပတၢ်စူၢ်တၢ်နာ်လၢပသူၣ်လီၤလၢခရံာ်အပူၤအံၤန့ၣ်န့ၣ် ကစၢ်အကလုၢ်ကထါ ကဘၣ်ပၢတၢ်ပသူၣ်ပသးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢလံာ်ဝံယံးရမံယၤအဆၢဒိၣ် 33 အဆၢဖိ 33 န့ၣ်န့ၣ် အဝဲပာ်ဖျါဝဲဒၣ် ပမ့ၢ်ကွၢ်လၢခံခါကျိာ်န့ၣ်, ယကပာ်ယတၢ်သိၣ်တၢ်သီလၢအဝဲသ့ၣ်အသးအကံၢ်ပူၤ, ဒီးကွဲးအီၤလၢအဝဲသ့ၣ်အသးဘ့ၣ်ဘၣ်အလိၤန့ၣ်လီၤ. ယကမ့ၢ်အဝဲသ့ၣ်အကစၢ်ယွၤ, ဒီးအဝဲသ့ၣ်ကမ့ၢ်ယပှၤဂီၢ်မုၢ်န့ၣ်လီၤ. တနံၤညါအံၤ ပမ့ၢ်ကစၢ်အပှၤဂီၢ်မုၢ်သ့ၣ်တဖၣ်, ဒီးပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ယိၤၡူအဆၢဒိၣ် 1 အဆၢဖိ 8 လၢခံခါကျိာ်န့ၣ်, မၤလိဆိကမိၣ်အီၤ မုၢ်ဆါဆဲးလၢမုၢ်နၤဒီးမၤလီၤတံၢ်လၢ နကစူၢ်တၢ်ကွဲးအသးလၢနပူၤကိးထံၣ်ဒဲးန့ၣ်တက့ၢ်. အန့ၣ်ဒီးနကဘီၣ်ထီၣ်ညီထီၣ်, ဒီးနမၤတၢ်ခဲလၢာ်ကကဲထီၣ်လိၣ်ထီၣ်ဝဲလီၤ. တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢ အဟ့ၣ်ကစၢ်ယွၤအကလုၢ်ကထါ ပၢပသူၣ်ပသး, ဒ်သိးဒီးမုၢ်မဆါတနံၤညါအံၤ တၢ်ကိၢ်တၢ်ဂီၤသ့ၣ်တဖၣ်အံၤ လၢပလဲၤခီဖျိကန့ၢ်ကသ့အဂီၢ်, ဒီးပကဘၣ်နီၤဖးက့ၤ တၢ်မ့ၢ်တၢ်တီအဆၢတီတီလီၤဒ်ခံတံၤမသ့း အဆၢဒိၣ် 2 အဆၢဖိ 15 အသိးန့ၣ်လီၤ. တနံၤညါအံၤ ပကဘၣ်နီၤဖးက့ၤဝဲဒၣ် တၢ်မ့ၢ်တၢ်တီအဆၢတီတီလိၤလိၤလၢပတၢ်လဲၤခီဖျိသ့ၣ်တဖၣ် တနံၤညါအံၤလၢကစၢ်ယွၤ လၢအတၢ်မၤကွၢ်မ့ၢ်ဂ့ၤ, လၢတၢ်ထုးထီထီၣ်က့ၤပတၢ်အိၣ်မူအပတီၢ်, ဒ်ပကဒုးထီၣ်ဘၣ်ဒီးကစၢ်အနီၣ်ထိၣ်အသိးန့ၣ်ဒီး, လၢပလဲၤခီဖျိလၢတၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ်န့ၣ်, ပကမၢကစၢ်ယွၤအကလုၢ်ကထါပၢပသူၣ်ပသးအဂီၢ်န့ၣ် မ့ၢ်တၢ်လၢအရ့ဒိၣ်လၢနီၢ်သးအကျဲအပူၤစ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤအပူၤဒုန့ၣ်န့ၣ် မ့ၢ်ဝဲဒၣ် တၢ်ဆီၣ်လီၤအသးလီၤ. ဖဲလၢနီၢ်သးအကျဲအပူၤဒုန့ၣ်န့ၣ် တၢ်ဆီၣ်လီၤသး မ့ၢ်တၢ်လၢအရ့ဒိၣ်ကတၢၢ်လီၤ. တနံၤညါအံၤသးအတၢ်ကိၢ်တၢ်ဂီၤ လၢဟဲစိာ်ကကျါန့ၣ်က့န့ၣ်န့ၣ် ပာ်ဃုာ်ဝဲဒၣ်ဒီးတၢ်ဆီၣ်လီၤသးလီၤ. မုၢ်မဆါတနံၤညါအံၤ ပဆီၣ်လီၤသးမ့ၢ်တန့ၢ်ဒုန့ၣ်န့ၣ် ပကကိၢ်ဂီၤဒံးဒၣ်လၢ မုၢ်မဆါတနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်လီၤ. ဒီးပတၢ်ဆီၣ်လီၤသးမ့ၢ်တအိၣ်ဒံးဘၣ်ဒီးန့ၣ်န့ၣ် တနံၤညါအံၤတၢ်လၢပထံၣ်သ့ၣ်တဖၣ်ခဲလၢာ်န့ၣ်န့ၣ် တလိၤကျိၤလၢပမဲာ်နီတဘျီဘၣ်န့ၣ် ပသမၢအလီၢ်တအိၣ်ဘၣ်လီၤ. ယနီၢ်ကစၢ်ဒၣ်ဝဲ လၢယတၢ်လဲၤခီဖျိအဖီခိၣ် ဖဲလၢ ယအိၣ်ဘၣ်ဒီးယဝဲၢ်မုၣ် ဆၢကတီၢ်န့ၣ်န့ၣ် ယဝဲၢ်မုၣ်အဝၤ မ့ၢ်ပှၤတဂၤလၢအီတၢ်, ဒီးအဝဲတဟါဘၣ်တဟါ ဖဲန့ၣ်ခါန့ၣ်န့ၣ် မ့ၢ်လၢကလံၤမုၢ်လီၤဝံၤ ဒီးယဟဲက့ၤအိၣ်ဘၣ်လၢအဝဲသ့ၣ်အဆၢကတီၢ်န့ၣ်န့ၣ် ဒီးအဝဲတဟါဘၣ်တဟါမ့ၢ်အီသံး ဒီးအဝဲအနီၢ်ကစၢ်ဒၣ်ဝဲန့ၣ် ဟဲက့ၤ ကဒူးကဒ့ၣ်ကထူၣ်ဝဲဒၣ်, အဝဲမ့ၢ်ကထူၣ်န့ၣ် ကထူၣ်ဝဲဒၣ်လၢယဝဲၢ်မုၣ်တအိၣ်အဆၢကတီၢ်, ယဝဲၢ်မုၣ်တအိၣ်အဆၢကတီၢ် အဝဲကထူၣ် ဒီးကလးပဲပီတၢ် ဒီးမ့ၢ်ကွၢ်က့ၤဖဲန့ၣ်န့ၣ် တဆီဘၣ်တဆီန့ၣ် ယအိၣ်တပျီၣ်ဘၣ်, ဒီးယအိၣ်တပျီၣ်ဘၣ်ဒီး ယတပာ်လီၤယသးလၢတၢ်ဆီၣ်လီၤသးလၢအဝဲအပူၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲန့ၣ်အခါန့ၣ် အိၣ်ဒၣ် 13 နံၣ်, ဒီးယပာ်လီၤယသး မ့ၢ်တအိၣ်ဘၣ်လၢအဝဲသ့ၣ်နာ်က့န့ၣ်န့ၣ် ယဃုကျဲသ့လီၤ, ယဟးအိၣ်လၢတၢ်အဂၤသ့လီၤ. ဒီးဖဲန့ၣ်န့ၣ် ခီဖျိလၢတၢ်ဆီၣ်လီၤသး လၢတအိၣ်လၢအဖီခိၣ်န့ၣ်န့ၣ် ယမ့ၢ်ထံၣ်အဝဲအမဲာ်န့ၣ်န့ၣ် ဖျါဒ်သိးဒီးတၢ်ကိၢ်တၢ်ဂီၤ, မၤသးဒ်သိးဒီး ကွၢ်တလိၤဘၣ်. မ့ၢ်ကွၢ်က့ၤလၢအဝဲအဂီၢ်ဒုး အဝဲအတၢ်ပာ်သးလၢအဂီၢ်ဒုး ပတီၢ်တဘၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ယဲယတခီဒုန့ၣ်န့ၣ် အဆင်တပြေလၢယဂီၢ်ဘၣ်. ဘၣ်ဆၣ်သနာ်က့ဖဲလၢ ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကသ့ၣ်ညါနၢ်ပၢၢ်က့ၤအဆၢကတီၢ်န့ၣ်န့ၣ် တၢ်ဘၣ်လီၢ်ဘၣ်စးအိၣ်က့ၤ ခီဖျိဒၣ်လၢ တဂၤဒီးတဂၤပဆီၣ်လီၤက့ၤပသးသ့အဖီခိၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢပတၢ်အိၣ်မူပူၤ တနံၤညါအံၤ တၢ်ကိၢ်တၢ်ဂီၤတၢ်ဆီၣ်သနံးသ့ၣ်တဖၣ်အံၤနာ်က့န့ၣ်န့ၣ် မ့ၢ်ဝဲဒၣ်တၢ်လၢ အဟဲခီဖျိက့ၤသးလၢတၢ်ဆီၣ်လီၤသးတအိၣ်အဖီခိၣ်စ့ၢ်ကီးန့ၣ်လီၤ. လံာ်တၢ်ကတိၤဒိအဆၢဒိၣ် 6 အဆၢဖိ 17 အပူၤန့ၣ်န့ၣ် ပာ်ဖျါဝဲဒၣ်ကစၢ်ယွၤအတၢ်သးဟ့ အတၢ်သးဘၣ်အၢ နွံမံၤအကျါန့ၣ်န့ၣ် မ့ၢ်ဝဲဒၣ်တၢ်ပာ်ထီၣ်ထီသးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢ လံာ်တၢ်ကတိၤဒိအဆၢဒိၣ် 15 အဆၢဖိ 33 နာ်က့န့ၣ်န့ၣ် အဝဲပာ်ဖျါဝဲဒၣ် တၢ်ဆီၣ်လီၤသးလဲၤလၢတၢ်လၤကပီၤအမဲာ်ညါလီၤ. တၢ်ဆီၣ်လီၤသးန့ၣ် လဲၤဝဲလၢတၢ်လၤကပီၤအမဲာ်ညါလီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ်ဖံလံးပံး အဆၢဒိၣ် 2 အဆၢဖိ 5 ဒီးတုၤလၢ 11 ပူၤန့ၣ်န့ၣ် စီၤပီလူးအဝဲနီၢ်ကစၢ်ဒၣ်ဝဲပာ်ဖျါန့ၢ်ပှၤကစၢ်ခရံာ်အတၢ်ဆီၣ်လီၤသးအခီပညီ လၢအဝဲနီၢ်ကစၢ်ဒၣ်ဝဲ အတၢ်ဟ့ၣ်လီၤအသး လၢအတၢ်သူၣ်သံအသးလၢပဂီၢ် ဒ်သိးဒီးပကန့ၢ်ဘၣ်သါက့ၤ တၢ်အုၣ်က့ၤခီၣ်က့ၤလၢဖိအလီၢ်အံၤ ပထံၣ်ဘၣ်က့ၤဝဲဒၣ် တၢ်အံၤန့ၣ်မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲနာ်က့န့ၣ် ပာ်ဖျါဝဲဒၣ်အတၢ်ဆီၣ်လီၤအသးစ့ၢ်ကီးန့ၣ်လီၤ. အဃိန့ၣ် တၢ်ဆီၣ်လီၤအသးန့ၣ်န့ၣ် ပမ့ၢ်ကွၢ်က့ၤ မ့ၢ်ပဝဲခရံာ်ဖိသ့ၣ်တဖၣ် ပမူပဒါစ့ၢ်ကီး လၢကစၢ်ယွၤအတၢ်ဘၣ်သး ဒီးမ့ၢ်စ့ၢ်ကီး မူခိၣ်ဘီမုၢ်အတၢ်ပနီၣ်တခါစ့ၢ်ကီးန့ၣ်လီၤ. လၢတၢ်အံၤအဖီခိၣ်န့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ်ဖံလံးပံးအဆၢဒိၣ် 2 အဆၢဖိ 5 အံၤန့ၣ်န့ၣ် သးတမံၤလၢအိၣ်လၢယ့ၣ်ၡူးခရံာ်အပူၤန့ၣ် မ်အိၣ်စ့ၢ်ကီးလၢ ပဝဲကိးဒံနီၢ်ဂၤဒဲးအပူၤ, မ်အိၣ်စ့ၢ်ကီးလၢသုဝဲသ့ၣ်ကိးဒံနီၢ်ဂၤဒဲးအပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤပီလူးအဝဲအတၢ်ပာ်ဖျါဝဲဒၣ်. အဃိန့ၣ်ဒီး ပမ့ၢ်ကွၢ်က့ၤတနံၤညါအံၤလၢတၢ်ဆီၣ်လီၤသးသ့ၣ်တဖၣ်အံၤ တအိၣ်အဖီခိၣ်န့ၣ်န့ၣ် တၢ်ခဲလၢာ်ကဲထီၣ်က့ၤဝဲဒၣ်တၢ်တံာ်တာ်, တၢ်ခဲလၢာ်ကဲထီၣ်က့ၤဝဲဒၣ် တၢ်လၢအမၤကိၢ်မၤဂီၤက့ၤပသူၣ်ပသးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ပတၢ်ဆီၣ်လီၤသး တဖျါဒံးအဃိန့ၣ်ဒီး တၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ်န့ၣ် ဒိးဘၢက့ၤဝဲဒၣ်လီၤ. ပအဲၣ်ဒိးတဲဝဲဒၣ်တၢ်ကိၢ်တၢ်ဂီၤန့ၣ် တမ့ၢ်ထဲလၢမိၢ်မဆါတနံၤညါအံၤ ပလဲၤခီဖျိတၢ်လၢ တၢ်အီၣ်တၢ်အီ ဒီးတၢ်အိၣ်သးသ့ၣ်တဖၣ်အဖီခိၣ်ဘၣ်. တနံၤညါအံၤ တၢ်ကိၢ်တၢ်ဂီၤသ့ၣ်တဖၣ်န့ၣ်န့ၣ် ပရ့လိာ်ဘၣ်ထွဲ ပှၤတဂၤအံၤမ့ၢ်တမုာ်ဘၣ်ဆၣ်သနာ်က့န့ၣ် ကဲထီၣ်က့ၤတၢ်ကိၢ်တၢ်ဂီၤလၢပဂီၢ်လီၤ. တၢ်လၢအမၤသ့ၣ်တဖၣ်ခဲလၢာ်အံၤန့ၣ်န့ၣ် တဘၣ်ပမဲာ်နီတခါဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် တၢ်ဆီၣ်လီၤသး တအိၣ်ဒီးတၢ်ပာ်ထီၣ်ထီသးအပနီၣ်စ့ၢ်ကီးန့ၣ်လီၤ. တၢ်ဂ့ၢ်လွံၢ်မံၤတမံၤန့ၣ်န့ၣ် လၢနီၢ်သးအကျဲအပူၤန့ၣ်န့ၣ် ပာ်တၢ်တိာ်လၢယွၤအပူၤ, မုၢ်မဆါတနံၤညါအံၤ ကစၢ်ယွၤဒုန့ၣ်န့ၣ် မ့ၢ်ကစၢ်လၢအဝဲအနီၢ်ကစၢ်ဒၣ်ဝဲ သုးကျဲၤကတဲာ်ကတီၤန့ၢ်ပှၤ ပဂီၢ်တၢ်ခဲလၢာ်ခဲဆ့လံ. အလီၢ်အိၣ်လၢပဝဲသ့ၣ်တဖၣ် ပကပာ်ပတၢ်တိာ်လၢယွၤအပူၤ မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ်ဝံယၡါယၤအဆၢဒိၣ် 26 အဆၢဖိ 3 န့ၣ် ပကထံၣ်ဘၣ်က့ၤဝဲဒၣ် လံာ်ဝံယၡါယၤအဆၢဒိၣ် 26 အဆၢဖိ 3 န့ၣ်န့ၣ် ပှၤအသးလၢအသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. ဖဲလၢဆၢဖိ 4 န့ၣ် သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်အပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်လီၤ. ပထံၣ်ဘၣ်က့ၤဝဲဒၣ် အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢပာ်တၢ်တိာ်လၢယွၤအပူၤ. မုၢ်မဆါတနံၤညါအံၤ တၢ်ခဲလၢာ်ခဲဆ့သ့ၣ်တဖၣ်အံၤန့ၣ်န့ၣ် တမ့ၢ်တၢ်လၢအဂၢၢ်အကျၢၤ တၢ်လီၤစိၤလီၤထီဘၣ်. မ့မ့ၢ်ကစၢ်လၢပဘူၣ်ထီၣ်ဘါထီၣ်အီၤ ဒီးပစူၢ်က့ၤနာ်က့ၤအီၤန့ၣ်န့ၣ် မ့ၢ်ကစၢ်လၢ အိၣ်ဂၢၢ်ကျၢၤဝဲဒၣ် လၢပဝဲသ့ၣ်တဖၣ်အဂီၢ် အလီၢ်အိၣ်လၢပကပာ် ပတၢ်တိာ်လၢကစၢ်ယွၤအပူၤ. ထဲပပာ်တၢ်တိာ်လၢယွၤအပူၤန့ၣ် ပတၢ်ကိၢ်တၢ်ဂီၤ တၢ်ခဲလၢာ်ခဲဆ့န့ၣ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲကဟံးထီၣ်က့ၤလၢပဂီၢ်, ကဟံးန့ၢ်မူဒါလၢပဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်လွံၢ်ထံၣ်တထံၣ်ဒုန့ၣ်န့ၣ် နာ်ယွၤလၢအကလုၢ်တီလီၤတံၢ်လီၤဆဲးတက့ၢ်. နာ်ယွၤလၢ sorry, နာ်ယွၤလၢတီဒီးအကလုၢ်လီၤတံၢ်လီၤဆဲးတက့ၢ်. နာ်ယွၤလၢတီဒီးအကလုၢ်လီၤတံၢ်လီၤဆဲးတက့ၢ်. ကစၢ်လၢပစူၢ်က့ၤနာ်က့ၤအီၤ ဒီးပဘူၣ်ထီၣ်ဘါထီၣ်အီၤအံၤန့ၣ်န့ၣ် မ့ၢ်ကစၢ်လၢတီဒီးအကလုၢ်, ဒီးတမၤကမၣ်တၢ်လၢပဂီၢ်နီတဘျီဘၣ်. ပမ့ၢ်ကွၢ်က့ၤဖဲလၢလံာ်သးသယုၢ်တၢ်အဆၢဒိၣ် 3 အဆၢဖိ 22 န့ၣ်, မ့ၢ်ယွၤအဘျုးအဖှိၣ်မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်သီအိၣ်ဝဲကိးဂၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ် အိၣ်ကတဲာ်ကတီၤသးလၢပဝဲသ့ၣ်တဖၣ်ကိးဂၤဒဲး, လၢပဝဲသ့ၣ်တဖၣ်အံၤ ပကန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအတၢ်ကတဲာ်ကတီၤအဂီၢ်န့ၣ်န့ၣ်, ပကဘၣ်နာ်လၢကစၢ်ယွၤအတီဒီးအကလုၢ်, ဒီးကစၢ်ယွၤလၢတီဒီးအကလုၢ်န့ၣ်န့ၣ် တမၤကမၣ်ပှၤနီတဘျီဘၣ်န့ၣ်န့ၣ် ပဘၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢ 1 ကရံၣ်သူး အဆၢဒိၣ် 1 အဆၢဖိ 9 န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ယွၤလၢအကိးန့ၢ်သုဆူတၢ်ရ့လိာ်သုသးဒီးဖိခွါ ပကစၢ်ယ့ၣ်ၡူးခရံာ်န့ၣ် မ့ၢ်အကလုၢ်တီလီၤ. အဃိန့ၣ်ဒီး တနံၤညါအံၤ လၢပတၢ်အိၣ်မူ တၢ်လၢပကမၤဟါမၢ်က့ၤ ပတၢ်ကိၢ်တၢ်ဂီၤန့ၣ်န့ၣ် လၢနီၢ်ခိသ့ၣ်တဖၣ်ဒုန့ၣ်န့ၣ် ကသံၣ်သရၣ်သ့ၣ်တဖၣ်ဒုဟ့ၣ်ဝဲဒၣ် treatment အိၣ်ဝဲဒၣ်အမျိုးမျိုးလီၤ. တၢ်လၢပကဘၣ်မၤဟါမၢ်က့ၤ ပတၢ်ကိၢ်တၢ်ဂီၤသ့ၣ်တဖၣ် ကသံၣ်သရၣ်မ့ၢ်တဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဒုန့ၣ်န့ၣ် လၢနီၢ်သးအဂီၢ်ဒုန့ၣ်န့ၣ် အလီၢ်အိၣ်ဝဲဒၣ်လၢပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အခီၣ်ထံးတမံၤန့ၣ်န့ၣ် ပကပၢၤ ပကမၢကစၢ်ယွၤအကလုၢ်ကထါပၢၤပသူၣ်ပသး, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤသး, ဒီးပာ်တၢ်တိာ်လၢယွၤအပူၤ, နာ်ကစၢ်ယွၤအကလုၢ်တီလီၤတံၢ်လီၤဆဲးလၢကမၤစၢၤက့ၤပှၤ လၢပတၢ်ဂ့ၢ်သ့ၣ်တဖၣ်လၢပလဲၤခီဖျိသ့ၣ်တဖၣ်အံၤန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်စ့ၢ်ကီးန့ၣ်လီၤ. ပတၢ်အိၣ်မူလၢနီၢ်ခိ ဒီးနီၢ်သးန့ၣ်န့ၣ် မ့ၢ်တၢ်လၢအပိာ်ထွဲထီၣ်သးဒ်သိးသိးအသိးန့ၣ်ဒီးန့ၣ်န့ၣ် ပတၢ်ကီတၢ်ခဲပတၢ်ကွၢ်ဆၢၣ်မဲာ်လၢနီၢ်ခိအံၤန့ၣ်န့ၣ် ပမ့ၢ်ထိၣ်သတြီၤက့ၤလၢပတၢ်အိၣ်မူလၢနီၢ်သးန့ၣ်န့ၣ် အဝဲအံၤန့ၣ်န့ၣ် ပနီၢ်သးကဘၣ်ဟ့ၣ်ဆူၣ်ထီၣ်က့ၤဝဲဒၣ် မၤဒီးတၢ်ခဲလၢာ်ခဲဆ့န့ၣ်န့ၣ် ကဘၣ်လီၢ်ဘၣ်စးဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပကမၤအိၣ်ထီၣ် ဒီးအါထီၣ်ဆူၣ်ထီၣ်ပသးအဂ့ၢ်အကျိၤလၢ ပကမၤန့ၢ်တၢ်သးမုာ်သးမံအဂီၢ်န့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ ကဘၣ်ပၢပၢက့ၤဝဲဒၣ် ပသူၣ်ပသး လၢပကလဲၤတၢ်လၢခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးလၢမုၢ်တဂီၤညါအံၤ လၢကစၢ်ယွၤအကလုၢ်ကထါ တဆံးတက့ၢ်အဖီခိၣ်န့ၣ်န့ၣ် ယနာ်သပှၢ်ကတၢၢ်လၢ ပဝဲယွၤအပှၤဂီၢ်မုၢ် မိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲး ကန့ၢ်ဘၣ်ဝဲဒၣ် သးအတၢ်ဂံၢ်တၢ်ဘါ လၢမုၢ်တဂီၤအံၤ ယွၤကလုၢ်ကထါတဆံးတက့ၢ်အဖီခိၣ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.